ဂီၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤနီၤ ဂဲၤဆၢထၢၣ် အဝဲယနုာ်လီၤကွၢ်ဝဲဒၣ်တၢ်ကစီၣ်လၢ X အဝဲအပူၤနီၤ, ထံၣ်ဘၣ်တၢ်ကစီၣ်ဂီၢ်မုၢ်ဂီၢ်ပၤ ဟဲပၢၢ်ထီၣ်ဝဲဒၣ်ထံၣ်န့ၣ်နီၤ, တၢ်ကစီၣ်သန့သ့ၣ်တဖၣ်န့ၣ် တခါဘၣ်တခါ တခါဘၣ်တခါန့ၣ် report ပာ်ဖျါဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤနီၤ လၢအမဲရကၤ ဒီးအသုဝဲအဒီသိၣ်သ့ၣ်တဖၣ်နီၤ ခးဝဲဒၣ် Yemen အကီၢ်နီၤ, ယဆိကမိၣ်သးကတြီနီၤ ထီဒါက့ၤဝဲ မၤဆၢက့ၤဝဲဒၣ်လၢ Houthi အတၢ်ဟူးတၢ်ဂဲၤဖဲအပူၤကွံာ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢ Houthi အတၢ်ဟူးတၢ်ဂဲၤဖဲအပူၤကွံာ်န့ၣ် ကဲထီၣ်တၢ်တတၢာ်တနးနီၤ, ကဲထီၣ်တၢ်တံာ်တာ်ဘျးကဲးလၢပှၤမၤလဲၤမၤကၤတၢ်သ့ၣ်တဖၣ်အဂီၢ်နီၤ, ကဘီထံဖးဒိၣ်လၢတီၢ်တၢ်ဖိတၢ်လံၤအတၢ်လၢအကလးသ့ၣ်တဖၣ်န့ၣ် ဟးထီၣ်ဟးလီၤဝဲဒၣ်လၢပီၣ်လဲၣ်ဂီၤအပူၤတသ့လၢၤဘၣ်. ခီဖျိလၢအဝဲမၤပျံၤမၤဖုးဝဲနီၤ, ဃ့စ့ၣ်ခီပှၤကညီကိးဂၤဒဲးလီၤနီၤ, အမဲရကၤန့ၣ် ဟ့ၣ်ပလီၢ်အီၤအဘျီသ့ၣ်တဖၣ်အဘျီနီၤ, ကဲထီၣ်တၢ်ကီတၢ်ခဲလၢပှၤမၤလဲၤမၤကၤတၢ်သ့ၣ်တဖၣ်အဂီၢ်ဒိၣ်မး. အဃိသတးဒီးန့ၣ်ဒီး ပမ့ၢ်တဲတၢ်ကတိၤလၢာ်လၢာ်န့ၣ် ယဆိကမိၣ်သးဘၣ်ဒီး ဖဲမနၤနီၤ, ဖဲမနၤန့ၣ် အခီပညီလၢအသုဝဲကီၢ်ကကါဒ်တၢ်ခံးဒံးလီၤ. ဘၣ်ဒီးအဝဲအမဲရကၤဒီးအတၢ်ဝံသးစူၤကလၢာ်န့ၢ်အီၤလီၤ. ကလၢာ်န့ၢ်အီၤအဃိသတးဒီးန့ၣ် တၢ်ကစီၣ်ဒုးဟးထီၣ်ပှဲၤကံပှဲၤကီလီၤလၢအမဲရကၤ စ့ၣ်ခီအသုဝဲသ့ၣ်တဖၣ်လံ. အပူၤကွံာ်န့ၣ်ဒုး ပမ့ၢ်တဲလိၤပှၤတၢ်မၤကၣ်ကဒါက့ၤအီၤတအိၣ်ဘၣ်န့ၣ် ပှၤအသုဝဲတဲာ်ယဲာ်လီၤအသးရးမးနီၤ, ဘူၣ်ပှၤကိးဂၤ သးအိၣ်ဒီးသးမျိာ်သၣ် သးအိၣ်ဒီးသးကျိချံ, ပတီၢ်တုၤဒၣ်လဲာ်လၢတဲဝဲဒၣ်သးအိၣ်ဒီးသးကဘီဖိနီၤ လၢတူၢ်သံအဖှဲးန့ၣ် အဘ့ၣ်လၢအကကွဲၢ်တဲဝဲဒၣ်ဒ်န့ၣ်နီၤ, လၢပီၣ်လဲၣ်ပူၤန့ၣ် ကဘီဖးဒိၣ်ဖဲလဲၣ်ဟဲမ့ၢ်ဂ့ၤသးတပျံၤဘၣ် မ့ၢ်တိလိာ်သးဒီးသးကဘီဖိအဘ့ၣ်တကကွဲၢ်န့ၣ် တဲဝဲဒၣ်နကဘီဒိၣ်ထဲလဲၣ်ထဲလဲၣ်န့ၣ် ကဘၣ်အိးထီခိၣ်န့ၣ်လီၤ တဲဝဲဒၣ်ဒ်န့ၣ် တပျံၤတၢ်ဘၣ်ဃးနီၤ ဒူစ့ၣ်ဃဲး အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤဒံးဒီး ဒ်သိးဒီးသုသ့ၣ်ညါတၢ်အသိးလီၤ. Houthi နီၤ အဝဲဒၣ်မ့ၢ်ဝဲ ပှၤ Muslim တဖု လၢအသုဝဲအဲၣ်ဘၣ်ဝဲဒၣ် Hamas အဃိသတးဒီးန့ၣ် တၢ်ဒုးတၢ်ယၤကဲထီၣ်အသးဒီးအံၣ်စရ့လးန့ၣ် အသုဝဲအဲၣ်ဒိးမၤကၣ်အံၣ်စရ့လးနီၤ, ခီဖျိလၢအိၣ်ကၠီၤကၠိအိၣ်ယံၤအဃိန့ၣ်ဒီး မၤဝဲဒၣ်တသ့ မၤဝဲဒၣ်တဘၣ်ဘၣ် ခးကီၤကျိဖးဒိၣ်ဒီး အတၢ်တုၤတဖျၢၣ်ဖျၢၣ် တတုၤဘၣ်တဖျၢၣ်ဖျၢၣ်နီၤ, ဘၣ်ဘျီခးဃီၤဝဲဒၣ်ဒီး အမဲရကၤကဘီဒုးသုးအိၣ်လၢပီၣ်လဲၣ်ဂီၤပူၤ ခးလီၤတဲာ်ကွံာ်အတၢ် အဃိသတးဒီး အဝဲဒ်သးအ့န့ထီၣ်တၢ်ဒိၣ်ထီၣ်ဒိၣ်ထီၣ်ဘျီဒီး မၤဝဲတဘၣ်ဘၣ်. အဃိသတးန့ၣ် ကဘီထံစံၣ်ထီၣ်စံၣ်လီၤ တၢ်ဖိတၢ်လံၤတီၣ်ထီၣ်ဝဲဒၣ်လ့လၢာ်ဖဲန့ၣ်သ့ၣ်တဖၣ်န့ၣ် ခးဝဲကိးဘ့ၣ် မၤကီမၤခဲဝဲကိးဘ့ၣ် အဃိသတးဒီး အပတီၢ်တုၤလၢအမဲရကၤန့ၣ် အတၢ်ဝံသးစူၤလၢာ်န့ၢ်အီၤန့ၣ်လီၤ. ကဲ, တၢ်ဝံသးစူၤလၢာ်န့ၢ်အီၤန့ၣ် တၢ်ကစီၣ်န့ၣ် ဝံစကရး 24 ယဟံးန့ၢ်ဝဲဒၣ် ကွဲးလီၤဝဲဒၣ်ဖဲအပူၤကွံာ် 3 နၣ်ရံၣ်လီၤ. ဖဲတနံၤညါအံၤ 12 တၢ 2024 ဝံစကရးကွဲးလီၤဝဲဒၣ်တိခိၣ်တခါန့ၣ်နီၤ တဲဝဲဒၣ် Time အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢအမဲရကၤ ဒီး England နီၤ တယာ်ဝဲဒၣ်လၢအသုဝဲသ့ၣ်တဖၣ်န့ၣ် ကဟူးဂဲၤ ဒီးခးဝဲဒၣ် Houthi လၢအအိၣ်ဝဲဒၣ်လၢ Yemen အကီၢ်တၢ်တနၤညါအံၤန့ၣ်လီၤ. တဲဝဲဒၣ်ဒ်န့ၣ်နီၤ အဝဲန့ၣ် ဖဲအပူၤကွံာ် 3 နၣ်ရံၣ် ဝံၤဘျီန့ၣ် ဝံစကရး 24 report အါထီၣ်ကဒီးဝဲဒၣ် တဲဝဲ နီၤ တၢ်ကစီၣ်လၢဟီၣ်ကဝီၤဖဲန့ၣ် အခီပညီလၢ Yemen နီၤ အထံအကီၢ်န့ၣ် ပာ်ဖျါထီၣ်ဝဲ တဲဝဲဒၣ်လၢကဘီဒုးသုးလၢတဘၣ်တၢ်သ့ၣ်ညါအမျိုးအစားဘၣ်သ့ၣ်တဖၣ် နုာ်လီၤဝဲဒၣ်ဆူ Yemen အကီၢ်နီၤ လၢကလံၤကၠီၣ်တကပၤ ဝံၤဘျီန့ၣ်ဒီး The Time အတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲ နီၤ တဲဝဲဒၣ်လၢ တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်လၢအမဲရကၤ ဒီး England အသုဝဲ တၢ်ခွဲးတၢ်ယာ်အိၣ်နီၤ အလၢ်လၢ်အိၣ်လၢအသုဝဲကခးဝဲဒၣ် Yemen ဖဲတၢ်တနၤညါအံၤန့ၣ်လီၤ. အဝဲန့ၣ် ဝံစကရး confirm အဝဲ report အါထီၣ်ကဒီးဝဲဖဲအပူၤကွံာ် ဘူးထီၣ် 2 နၣ်ရံၣ် ဝံၤဘျီန့ၣ် အဝဲကွဲးအါထီၣ်ကဒီးဝဲဒၣ်ဒ်အံၤနီၤ အခီပညီ ဝံစကရးန့ၣ် အဝဲလူၤပိာ်ထွဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ ကိးဆၢကတီၢ်ဒဲးလီၤ. နီၤ ဖဲအပူၤကွံာ် 1 နၣ်ရံၣ်ဘျဲၣ်ကပိာ်ကပၤန့ၣ် တၢ်ကစီၣ်သန့တခါ ဝံစကရးနီၤ 24 တဲဝဲဒၣ်လၢအမံၤလၢ Huffington Post အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်အမဲရကၤ တၢ်ဒီသဒၢဝဲၤကျိၤ ဒုးသ့ၣ်ညါဝဲဒၣ် Congress အဘျီၣ်သ့ၣ်တဖၣ်ဘၣ်ဃးဒီး ကခးဝဲဒၣ် Houthi ကခးဝဲဒၣ် Yemen လၢတၢ်တနၤညါအံၤန့ၣ်လီၤ. တဲဝဲဒၣ်ဒ်န့ၣ် ဒုးသ့ၣ်ညါလံ ကခးလီၤ တဲဝဲဒၣ် ဝံၤဘျီန့ၣ်နီၤ ဝံစကရး 24 နီၤ report အါထီၣ်ကဒီးဝဲ ကဘၣ်ဖဲ 1 နၣ်ရံၣ်ဃၣ်ဃၣ်ဖဲအပူၤကွံာ်အံၤန့ၣ် နီၤ တဲဝဲဒၣ်အမဲရကၤ အနီၢ်ကစၢ်ဟဲထီၣ် confirm ဝဲဒၣ်လံ တဲဝဲဒၣ်လၢ အသုဝဲခးဝဲဒၣ် Houthi လၢအအိၣ်ဝဲဒၣ်လၢ Yemen အကီၢ်န့ၣ်လံ တဲဝဲဒၣ်ဒ်န့ၣ် ခီပညီခးလီၤဝဲဒၣ်လံ. ဒီးတၢ်ခးလီၤတဘျီညါအံၤန့ၣ် ဘၣ်တၢ်မၤနီၣ်မၤဃါဃာ်ဝဲဒၣ် လၢတၢ်လီၢ်အါတီၤ ပၣ်ဃုာ်စ့ၢ်ကီးဒီး Sana'a Yemen အဝ့ၢ်ခိၣ်စ့ၢ်ကီးန့ၣ်လီၤ. အဝဲန့ၣ် ဝံစၤကရၣ် confirm အါထီၣ်ကဒီး ကွဲးအါထီၣ်ကဒီးဝဲ, ဝံၤဘျီန့ၣ် ဝံစၤကရၣ်ကွဲးအါထီၣ်ကဒီးဝဲဖဲအပူၤကွံာ် ကအိၣ်ဝဲဒၣ်အမံးနံး 50 ဘျဲၣ်ဘျဲၣ်တစဲးဖိန့ၣ် တဲဝဲဒၣ်လၢအမဲရကၤ ပာ်ဖျါထီၣ်ဝဲ တဲဝဲဒၣ်အကျိချံမျိာ်သၣ် လၢသူဝဲဒၣ်လၢ Yemen အကီၢ်ခးလီၤဝဲဒၣ်တၢ်တဘျီညါအံၤန့ၣ် ဟဲဝဲဒၣ်အသး လၢကဘီယူၤခးလီၤဝဲဒၣ်တၢ်, ဝံၤဘျီန့ၣ် ကဘီထံဒုးသုးသ့ၣ်တဖၣ် ခးလီၤစ့ၢ်ကီးဝဲဒၣ်တၢ်, အဃိသတးဒီးန့ၣ် တဲဝဲဒၣ် ကဘီထံဒုးသုး အဝံသးစူၤ ကဘီဒုးသုး ဒီးအဝဲဒၣ်ကဘီယူၤဒုးသုး ဒီးကဘီထံဒုးသုးန့ၣ် ခးလီၤဝဲဒၣ်တၢ်လၢ Houthi အအိၣ်တၢ်အလီၢ်လၢ Yemen အကီၢ်ပူၤလံ ဆၢကတီၢ်နၣ်ရံၣ်ခဲခါအံၤန့ၣ် တဲဝဲဒၣ်ဒ်န့ၣ်, ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲ တၢ်ကစီၣ်အိၣ်တခါ အမံၤဝဲဒၣ်လၢ Sky News Arabia တၢ်တခါအံၤန့ၣ် ကွဲးလီၤဝဲဒၣ်လၢ Arab အကျိာ်လဲၤလဲၤလီၤ. ကွဲးလီၤဝဲဒၣ်ဖဲအပူၤကွံာ် အမံးနံး 30 န့ၣ် တဲဝဲဒၣ်ဒ်အံၤ, ဘၣ်ဃးဒီး တၢ်လဲၤခးလီၤဝဲဒၣ် Houthi တဘျီညါအံၤန့ၣ် လၢ Houthi တကပၤခီန့ၣ် အဝဲတဲဝဲဒၣ်ဒ်အံၤ ပကတြီဆၢကဒါက့ၤ အမဲရကၤ ဒီးပှၤလၢအဟဲခးဖှိၣ်အီၤသ့ၣ်တဖၣ် လၢတၢ်သူၣ်ဒူသးဒူ တဲဝဲဒၣ်ဒ်န့ၣ်, အမဲရကၤအကဘီထံမ့ၢ်ဂ့ၤ, အကဘီဒုးသုးမ့ၢ်ဂ့ၤ, အကဘီယူၤမ့ၢ်ဂ့ၤ, အဲကလံးအတၢ်သ့ၣ်တဖၣ်မ့ၢ်ဂ့ၤ, ပကမၤကၣ်ကဒါက့ၤအသုဝဲသ့ၣ်တဖၣ်လၢပီၣ်လဲၣ်ဂီၤအပူၤန့ၣ်လီၤ. အဝဲန့ၣ် Houthi ဟဲပာ်ဖျါထီၣ်ဝဲဒၣ်စ့ၢ်ကီး, အခီပညီန့ၣ်ဒ် Houthi ဒ်ဘျးလံ, အၢၣ်လီၤဝဲဒၣ်လံ လၢအမဲရကၤဒီးအဲကလံးသ့ၣ်တဖၣ်န့ၣ် ဟဲခးဖှိၣ်အီၤလံ. အဃိသတးဒီးန့ၣ် တဲဝဲတဘၣ်တၢ်နီတမံၤဘၣ်, ပကမၤကၣ်ကဒါက့ၤအသုဝဲသ့ၣ်တဖၣ်လၢတၢ်ဆူၣ်မဲာ်ကဲၤမဲာ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်သန့လၢအဂၤတခါကဒီး အမံၤဝဲဒၣ်လၢ Ocean Defender အဝဲလၢ X အပူၤစ့ၢ်ကီး ကွဲးလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲ ကီၢ်ခိၣ် Joe Biden အမဲရကၤကီၢ်ခိၣ် အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်ဃးဒီးတၢ်နုာ်လီၤခးဝဲ Yemen အကီၢ်လၢကလံၤကျါ တဘျီညါအံၤ လၢတၢ်တနၤညါအံၤ တဲဝဲဒၣ် တၢ်စုကဝဲၤလၢအိၣ်ဒီးပှၤလၢပသူအီၤသ့ၣ်တဖၣ်န့ၣ် ဒ်အမ့ၢ်ဝဲကဘီယူၤဒုးသုး, ကဘီထံဒုးသုး, ဒီးကဘီယူၤထံသ့ၣ်တဖၣ်စ့ၢ်ကီး လၢအမ့ၢ်ဝဲဒၣ်အမဲရကၤအတၢ် ဒီးအဲကလံးအတၢ် ခါခါအံၤန့ၣ် ပယါလီၤဝဲဒၣ်လၢ Yemen အကီၢ်ပူၤလံ, ဒီးတမ့ၢ်ထဲပဝဲဒၣ်ကီၢ်ခံဘ့ၣ်ဘၣ် တဲဝဲ, ကီၢ်လၢအဟူးဂဲၤဃုာ်ဒီးပှၤ လၢတၢ်တဘျီညါအံၤ ဒ်အမ့ၢ်ဝဲဒၣ် Australia, Bahrain, Canada ဒီး Netherlands သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် လၢအကတၢၢ်န့ၣ်ဒီး အဝဲ Joe Biden အမဲရကၤကီၢ်ခိၣ်စံးကဒီးဝဲဒၣ်ဒ်အံၤ, တဲဝဲဒၣ်မ့ၢ်ဘၣ်ဃးဒီးတၢ်ကဟုကယာ် သးပှၤထံဖိကီၢ်ဖိသ့ၣ်တဖၣ်န့ၣ် သးတဆိကမိၣ်အထီဘၣ်. အခီပညီန့ၣ် သးတမၤယံာ်မၤနီၢ်သးသးဘၣ် လၢတၢ်ဒီသဒၢက့ၤ သးဖိသးလံၤ သးပှၤထံဖိကီၢ်ဖိသ့ၣ်တဖၣ်န့ၣ် အဃိသတးဒီး သးကမၤအီၤလၢအဆိလၢအချ့လီၤ. တကးဒံးစ့ၢ်ကီးဘၣ် သးကဒီသဒၢစ့ၢ်ကီး တၢ်မၤလဲၣ်မၤကၤ အမုၢ်ကျိၤဝဲၤကွာ် ကဘီထံတီထီၣ်တီလီၤ တၢ်ဖိတၢ်လံၤလၢထံကီၢ် ဟီၣ်ခိၣ်ဒီတဖျၢၣ်သ့ၣ်တဖၣ်န့ၣ် ဒ်သိးဒီးတၢ်မၤလဲၣ်မၤကၤအကဘီထံသ့ၣ်တဖၣ်န့ၣ် ကလဲၤဘၣ်သဘျ့က့ၤဘၣ်သဘျ့အဂီၢ်န့ၣ် သးကမၤကၣ်ပှၤလၢအဒုးကဲထီၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အခီပညီန့ၣ်ဒီး ဒ်သိးယတဲဖဲအတိၢ်ခိၣ်န့ၣ် Houthi န့ၣ် အဝဲဟူးဂဲၤဝဲဒၣ် အဃိသတး ပမ့ၢ်ဘၣ်ကွၢ်လၢဟီၣ်ခိၣ်ဂီၤန့ၣ် ဟီၣ်ခိၣ်ဂီၤန့ၣ် အဝဲကဘီထံန့ၣ်အိၣ်ဟဲလၢအဝဲဒၣ်လၢ India အပီၣ်လဲၣ်ဖးဒိၣ် လဲၤဝဲနုာ်ဝဲဒၣ်ဖဲပီၣ်လဲၣ်ဂီၤ ဒ်သိးဒီးကလဲၤလၢ Europe အဂီၢ်န့ၣ် ကျဲန့ၣ်ဘူးဘူးလီၤဖးဒိၣ် ဘၣ်ဆၣ်န့ၣ်ခီဖျိလၢ Houthi အဝဲဟူးဂဲၤထီၣ်ဝဲဒၣ်ဘျီန့ၣ် မၤကီမၤခဲဝဲဒၣ် ကဘီထံလၢတီတၢ်ဖိတၢ်လံၤသ့ၣ်တဖၣ်ဘျီန့ၣ်ဒီး ပှၤကလဲၤဝဲဒၣ်ဒ်သိးလၢကဟဲကဝဲနုာ်လၢပီၣ်လဲၣ်ဂီၤန့ၣ် အဂီၢ်န့ၣ်တသ့လၢၤဘၣ်. ဘၣ်ဟဲက့ၤဆှၣ်တရံးဝဲဒၣ် Africa ဒီတဘ့ၣ်န့ၣ် ဘၣ်လဲၤခိၣ်ခံကဒါက့ၤ လၢအဝဲဒၣ် Europe တကပၤ အဃိသတးဒီးကျဲယံာ်ထီၣ်ခံစးညါ နီၢ်ကဲထီၣ်တၢ်ကီတၢ်ခဲ လၢပှၤတီတၢ်ဖိတၢ်လံၤသ့ၣ်တဖၣ်အဂီၢ်လီၤ. အဃိသတးဒီးန့ၣ် နီၢ် Joe Biden တဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤ နီၢ်သးတမၤယံာ်မၤနီၢ်သးသးဘၣ်, မ့ၢ်ဘၣ် စိန်ခေါ် သးကစိန်ခေါ်လီၤ. ဒီးဒ်အဝဲတဲဝဲဒၣ်အသိး စိန်ခေါ်လံ ခဲခါအံၤန့ၣ် ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်သန့အိၣ်တခါန့ၣ် အကွဲးတၢ်တခါမ့ၢ်မတၤဒုကျိာ်လဲၣ်တဲတဘၣ်ဘၣ် အမံၤန့ၣ် အဝဲဒၣ် Alex ယဖးမ့ၢ်ကမၣ်ဝံသးစူၤ အဝဲပာ်ဖျါထီၣ်ဝဲဒၣ်တၢ်လီၢ်တၢ်ကျဲ လၢအမဲရကၤ ဒီးအဝဲဒၣ်အဲကလံး ခးလီၤဝဲဒၣ်တၢ်န့ၣ် ပာ်ဝဲဒၣ်တၢ်လီၢ်တဘျုးတီၤညါ အကွဲးဝဲဒၣ်တၢ်အမံၤသ့ၣ်တဖၣ်န့ၣ် ယဖးတဘျ့ဘၣ်ယထးခိၣ်ဘၣ်နၤ Abbas Airport ဝံၤဘျီန့ၣ်ဒီး TAIZZ မ့ၢ်ဘၣ်ဖးဒ်လဲၣ်နၤ Taiz Airport ဝံၤဘျီန့ၣ် တိၤတဘိကိးဝဲဒၣ် အမံၤလၢ 22 အတိၤ ဝံၤဘျီန့ၣ်ဒီး မတၤဒ်လဲၣ်သ့ၣ် ပတၢ်လီၢ်တဘျုးတီၤညါ ပၣ်ဃုာ်စ့ၢ်ကီးဝဲဒၣ်ဒီး Sanaa အဝဲဒၣ် Yemen အဝ့ၢ်ခိၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ် တခါတစဲးတခါတစဲးလၢယဟံးန့ၢ်ဝဲဒၣ်ဘၣ်ဃးဒီး ပှၤစးထီၣ် ဘှီ Houthi ဘှီဘၣ်ဘှီဘၣ်ထီၣ်က့ၤ တဘှီဘၣ်ဘၣ်ဒ်တကဲထီၣ်ဘၣ် ပှၤဝဲန့ၣ် အဝဲ အတၢ်သကဲးပဝးန့ၣ်တလၢဘျါဘၢလံ မၤသးဒ်သိးဒီးကဲပှၤလၢ အတၢ်ယူးယီၣ်ပာ်ကဲတအိၣ်ဘၣ် ပှၤလၢအမၤတံာ်တာ်တၢ် အတၢ်ဝဲန့ၣ်ဒီးကဲထီၣ်တၢ်ကီတၢ်ခဲတမ့ၢ်လၢ အဝဲဒီးအံၣ်စရ့လးအဘၢၣ်စၢၤလၢၤဘၣ် အတၢ်ခါန့ၣ် အခီပညီဟးဃ့ဘူၣ်ပှၤကိးဂၤဒဲးလံ တၢ်ပှၤတီထီၣ်တီလီၤကဘီထံတၢ်ဖိတၢ်လံၤဖဲန့ၣ်န့ၣ် တၢ်တမ့ၢ်ထဲအံၣ်စရ့လးအတၢ်ဧၢ ထံဂုၤကီၢ်ဂၤအတၢ်ဟီၣ်ခိၣ်ဒီဖျၢၣ်လ့ထၢၣ်လ့လၢာ်ဖဲဖဲန့ၣ်န့ၣ် အဃိသတးဒီးပှၤအဝဲဒၣ် မၤဝဲဒၣ်တဘျီဘျီန့ၣ်ဒီး ပှၤတမၤအီၤတၢ်နီတမံၤဘၣ် ပှၤတဲာ်ယဲာ်လီၤအသးခံဘျီသၢဘျီလွံၢ်ဘျီ ပှၤတကတၢၢ်လၢၤဘၣ်. အဃိသတးဒီးတဝီညါအံၤဒုးဘၣ်ဒီးတယာ်ဝဲဒၣ်ဘၣ်က့လီၤ ယဆိကမိၣ်သး တမံၤဂ့ၤတလၢ်ဂ့ၤ ပကဘၣ်ခိးကွၢ်ကဒီး တၢ်အိၣ်သးသ့ၣ်တဖၣ်န့ၣ်လီၤ. ဒီးလၢအကတၢၢ်န့ၣ်ဒီး ယဟံးန့ၢ်ကဒီးလၢ Ocean Defender အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ အံၣ်စရ့လး အပဒိၣ်ပပှၢ်သ့ၣ်တဖၣ်န့ၣ်ဒီး အဝဲ တဲဝဲဒၣ်လၢသးဒိးန့ၢ်ဘၣ်တၢ်ကစီၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢအမဲရကၤ လဲၤခးဝဲဒၣ် Houthi သ့ၣ်တဖၣ်လံ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်ပဝဲဒၣ်အံၣ်စရ့လးအကီၢ် ပအိၣ်ဒီးတၢ်ကတဲာ်ကတီၤပသးခဲခါအံၤန့ၣ် လၢအထီကတၢၢ် ဘၣ်မနုၤအဃိသတးလဲၣ် တယာ်ဝဲဒၣ်လၢကဘၣ်တၢ်မၤကၣ်ကဒါက့ၤအီၤ လၢကျဲအဘိဘိစ့ၢ်ကီးန့ၣ်လီၤ. အခီပညီန့ၣ်ဒီး ပမ့ၢ်တဲတၢ်ကတိၤလၢာ်လၢာ်န့ၣ် အဘူးကတၢၢ်န့ၣ် ပှၤလၢအဆီၣ်ထွဲ ပှၤလၢအအိၣ်ဃူဝဲဒၣ် Houthi ဒ်အမ့ၢ်ဝဲဒၣ် Iran သ့ၣ်တဖၣ်န့ၣ် အံၣ်စရ့လးသနာ်က့ အဝဲဘၣ်ယိၣ်စ့ၢ်ကီးဝဲ လၢ Iran န့ၣ် ကမၤကၣ်ကမၤခဲးကဒါက့ၤတၢ်လၢ Houthi အဂီၢ်အတဲတဘၣ်ဘၣ်. အဃိသတးဒီးန့ၣ် အသုဝဲအထံကီၢ်ခဲခါအံၤန့ၣ် အိၣ်ဒီးတၢ်ကတဲာ်ကတီၤသးလၢအထီကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤဒ်ယဆိကမိၣ်သးလၢကဟးထီၣ်ဒီတနံၤလီၤ. တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်န့ၣ်ဒီး အဝဲဒၣ်ယကဒုးသ့ၣ်ညါတံၤသကိးသ့ၣ်တဖၣ် ကွ့ၢ်ကွ့ၢ်ကဒီးန့ၣ်လီၤ. တၢ်ဘျုး.